Hello hello ဂီၤလၢအဂ့ၤနီၤ, ဒီပုၢ်ဒီဝဲၢ်သ့ၣ်တဖၣ်လၢယအိၣ်နီၤ, ဂီၤလၢအဂ့ၤလံနီၤ, ဂီၤခီ 2 နၣ်ရံၣ်ဘျဲၣ်လံမုၢ်ဝါထီၣ်နီၤ, 19 သီ လါ December 2025 နီၤ, အစိလါစဲးကိးဒံးဖျၢၣ်ဖိစးဖိန့ၣ် အီၣ်မီၢ်သးဖှံအီၣ်ဆူၣ်ချ့နီၤ, ကဲမ်ခရံာ်အိၣ်ဖျဲၣ်သးဆူၣ်ဆိဝါနီၤ, တၢ်ဆၢဆိဝါသု ကိးဂၤဒဲးလီၤနီၤ, ကလီၤဘၣ်လၢသုလိၤ, ကဲဒီပုၢ်ဒီဝဲၢ်သ့ၣ်တဖၣ်နီၤ, အဝဲန့ၣ် တၢ်ကစီၣ်လီၤတိၢ်လီၤဆီဂုၤဂၤဒုးတအိၣ်ဘၣ်မ့ၢ်နီၤ, အိၣ်ဒၣ်တခါလၢအဝဲယကတဲပၠးသုလၢ ဘၣ်ဃးဝဲဒၣ်လၢ တဘျီဃီနီၤ ယတဲလီၤလၢတၢ်အိၣ်ဖှိၣ်ဖိနီၤ လၢ မ့ၢ်ဝဲဒၣ် ဃ့ရမိၢ်တၢ်အိၣ်ဖှိၣ်ဖိနီၤ လၢ အိၣ်လီၤမုၢ်လီၤပြံပြါနီၤ လီၢ်လီၢ်ဘူးခဲလၢာ်မ့ၢ်နီၤ, အဝဲတၢ်အိၣ်ဖှိၣ်သရၣ် လၢသရၣ်ဖိအူ ဘိးဘၣ်ရၤလီၤလၢလိၣ်ဘၣ်ဝဲဒၣ် ခးဆ့ၣ်နီၤ လၢသရိာ်အဂီၢ်မ့ၢ်နီၤ, အဝဲန့ၣ်လၢသရိာ်ပူၤမ့ၢ်နီၤ, ဘၣ်မနုၤလၢအပူၤကွံာ်န့ၣ်သူလၢကီၢ်နီၤ, ကီၢ်ဟီဒ်န့ၣ် ခးဆ့ၣ်နီၤသ့ၣ်တဖၣ်န့ၣ် ယံာ်ထီၣ်လီၤန့ၣ် အခီဒံးကျါထီၣ်ယံာ်ဒၣ်နီၤ, အဃိန့ၣ် သရၣ်ဖိအူတဲဝဲဒၣ် မ့မ့ၢ်လၢသ့ၣ်န့ၣ် တူၢ်ယံာ်မ့ၢ်နီၤ, အဃိသတးဒီးအဝဲဒၣ် တဘ့ၣ်န့ၣ် ခးဆ့ၣ်နီၤန့ၣ် တမၢတဃုပီၢ်က့ယံာ်မ့ၢ်နီၤ, တမၢဃုပီၢ်, အဃိန့ၣ်ဒီး ဒီပုၢ်ဒီဝဲၢ်တနီၤဒုး ဆှၢဃီၤတၢ်မၤစၢၤလံက့ၤ, တနီၤဒုးတဆှၢဘၣ်အိၣ်ဒံးစ့ၢ်ကီးလီၤ လၢတလၢတပှဲၤဘၣ်နီတမံၤပနၢ်ပၢၢ်မ့ၢ်နီၤ, ဘၣ်ဆၣ်သနာ်က့ ယအဲၣ်ဒိးတဲအါထီၣ်တစဲးဖိဒီး ယကပာ်ဖျါထီၣ်အန့ၣ်သုတၢ်ဂီၤမူလၢ သရၣ်ဖိအူဒိးပၠးန့ၢ်သုလၢသရိာ်ပူၤမ့ၢ်နီၤ, ခးဆ့ၣ်နီၤသ့ၣ်တဖၣ်ဒုးမ့မ့ၢ်လၢ အဝဲ ဒီဂ့ၢ်မ့ၢ်နီၤ, အဝဲဒၣ် ကဲဒၣ်ခးဆ့ၣ်နီၤဖးထီအံၤန့ၣ်မ့ၢ်နီၤ, မ့မ့ၢ်လၢပှၤလၢမ့ၢ်ဘီၣ်အုၣ်ဒုးဆ့ၣ်နီၤကကြီဒီး လွံၢ်ဂၤယဲၢ်ဂၤနီၤ, အဒိမ့ၢ်နီၤ, မ့မ့ၢ်လၢပှၤဃဲၤဒုးကကြီ ဃုဂၤနွံဂၤယဲၢ်န့ၣ်မ့ၢ်နီၤ, အဝဲ ခးဆ့ၣ်နီၤန့ၣ် တဖျၢၣ်ဖျၢၣ်ဖးထီအံၤဒၣ်နီၤ, အဃိန့ၣ် ပမ့ၢ်ကွၢ်လၢသရိာ်ဒုးန့ၣ် တနွံတနွံပှၤဟဲဘါယွၤန့ၣ် တၢ်အိၣ်ဖှိၣ်သရၣ်တဲပၠးယၤမ့ၢ်နီၤ, အတၢ်ယတက့ၤဟးဘၣ်ဝဲန့ၣ် အဝဲ 5 နံၣ် 6 နံၣ်ဒီးလံ, အဃိန့ၣ်ဒီး အဝဲတၢ်အိၣ်ဖှိၣ်သရၣ်တဲဝဲဒၣ်လၢ ပှၤဟဲဘါယွၤတနွံတနွံန့ၣ် 300 ဘျဲၣ်နီၤ, 200 ဘျဲၣ် 300 ဘျဲၣ်လၢန့ၣ်လီၤ, ပှၤကညီနီၣ်ဂံၢ်န့ၣ် အဃိန့ၣ်ဒီး ခံဆ့ၣ်နီၤဒုး ပှၤပှ့ၤစဲၤတနီၤလံ တၢ်အိၣ်ဖှိၣ်ဖိတနီၤနီၤ မၤဘူၣ်လီၤဝဲဒၣ်ကျိၣ်စ့ဆှၢဃီၤဝဲဒၣ်န့ၣ် ကန့ၢ်ဝဲဒၣ် အဖျၢၣ် 40 ဘျဲၣ်လံမ့ၢ် ခံဆ့ၣ်နီၤ နာ်က့န့ၣ်တလၢဒံးဘၣ်နီၤ, လိၣ်တနီၤဒံးမ့ၢ်နီၤ, ခံဆ့ၣ်နီၤဒ်သိးလၢကပှဲၤလၢသရိာ်ပူၤအဂီၢ်မ့ၢ်နီၤ, နာ်က့န့ၣ်သုကကွၢ်လၢတၢ်ဂီၤမူလၢသရၣ်ဖိအူဒိးပၠးပှၤမ့ၢ်နီၤ, အဃိန့ၣ် ပှၤလၢမ့ၢ်တနၢ်ဟူဘၣ် ပှၤတၢ်အိၣ်ဖှိၣ်ဖိလၢ အတနၢ်ဟူဒံးဘၣ်လၢယတဲလီၤတၢ်လၢညါတဘျီန့ၣ်အဃိန့ၣ် သုမ့ၢ်ဒိကနၣ်သုမ့ၢ်နၢ်ဟူဒီး သုမၤပှဲၤစၢၤသ့ ယအဲၣ်ဒိးတဲမ့ၢ် တၢ်ခါန့ၣ်လၢနီၢ်သးနီၤ အဝဲ တၢ်ဆီၣ်ထွဲမၤစၢၤလီၤမ့ၢ်နီၤ ခံဆ့ၣ်နီၤ အဃိန့ၣ်ဒီး သုမ့ၢ်မၤဘူၣ်လီၤခံဆ့ၣ်နီၤ လၢသရိာ် အဝဲန့ၣ်ဟီဒုဒီးအဒိန့ၣ် ကဲထီၣ်တၢ်သ့ၣ်နီၣ်တၢ်ပနီၣ်တခါစ့ၢ်ကီးလၢသုတၢ်မၤဂ့ၤလၢ အဝဲသရိာ်အပူၤမ့ၢ်နီၤ သုမၤပှဲၤစၢၤခံဆ့ၣ်နီၤသ့ၣ်တဖၣ်နီၤ မ့ၢ်တၢ်ဆိၣ်ဂ့ၤဆိၣ်ဝါကျဲဖးဒိၣ်တဘိစ့ၢ်ကီးနီၤ တနီၤနီၤဒ်ယနၢ်ပၢၢ်လီၤမ့ၢ်နီၤ အဲၣ်ဒိးမၤစၢၤ နာ်က့ဒီးကျိၣ်စ့တဘၣ်ဂီၢ်ဒီး ပနၢ်ပၢၢ်သ့ဒၣ်လၢအအိၣ်တကျါမ့ၢ် အဲၣ်ဒိးတဲမ့ၢ်နီၤ လၢတမၤစၢၤဘၣ်ဒံးဘၣ်သ့ၣ်တဖၣ်လၢသးအိၣ်န့ၣ်မ့ၢ် သုမၤပှဲၤစၢၤသ့မ့ၢ် ယအဲၣ်ဒိးတဲမ့ၢ်နီၤ ယဲန့ၣ်မးယတဆှၢဘၣ်ဒံးဘၣ် ယဆိကမိၣ်သးဝဲဒၣ် တနွံညါတၢ်ဝံၤယကဆှၢဝံၤ အဝဲန့ၣ်အဃိန့ၣ်ဒီး ယကမၤစၢၤအံၤ တဖျၢၣ်ခံဖျၢၣ်နီၤ အဃိန့ၣ်ဒီးပမၤသကိးစၢၤ ယအဲၣ်ဒိးတဲမ့ၢ်နီၤ နာ်က့န့ၣ် ယကပာ်ကလီၤန့ၢ်သု လၢ ပတၢ်အိၣ်ဖှိၣ်သရၣ်ဖိအူနီၤ ပၠးဝဲဒၣ်လၢသရိာ်ပူၤနီၤ ခံဆ့ၣ်နီၤလၢ ပှ့ၤဝံၤ အဖျၢၣ် 40 ဘျဲၣ်သီဘၣ်နီၤ အိၣ်တ့ၢ်ဒံး လၢ လိၣ်ဒံးမး ခီပညီန့ၣ်ဒီး ပမၤပှဲၤသကိးစၢၤ မ့ၢ်တပှဲၤခဲလၢာ်ဘၣ် ဘၣ်ဆၣ်သနာ်က့ မ့ၢ်န့ၢ်အါထီၣ် ကဂ့ၤဒိၣ်စဲးမး ယအဲၣ်ဒိးတဲဒ်မ့ၢ်နီၤ အဝဲန့ၣ်တမ့ၢ်လၢတၢ်မၢဆူၣ်ဘၣ်နီၤ အဃိန့ၣ်လၢခရံာ်အိၣ်ဖျဲၣ် ပဆၢဆိဝါသးခဲလၢာ်မ့ၢ်နီၤ အဝဲန့ၣ်ဒီး ဘိးဘၣ်သ့ၣ်ညါဒီးဒုးသ့ၣ်ညါ ပကတဲလၢ update မၤသီထီၣ်န့ၢ်က့ၤသု အဝဲ တၢ်ကစီၣ်တခါတစဲးဖိမ့ၢ်နီၤ န့ၣ်တမ့ၢ်လၢထံတကီၢ်သဲးဘၣ်ဃးလၢတၢ်ဘူၣ်တၢ်ဘါနီၢ်သးတပၤမ့ၢ်နီၤ လၢဘၣ်ဃး လၢဃ့တမိၢ်တၢ်အိၣ်ဖှိၣ်ဖိလၢဟးအိၣ်ပြံပြါလၢ လီၢ်ယံၤလီၢ်ဘူးလၢထံချၢကီၢ်ချၢထံဆၢကီၢ်ဆၢလၢ အစံးပံးသ့ၣ်တဖၣ်မ့ၢ်နီၤ သုမ့ၢ်အဲၣ်ဒိးမၤစၢၤ မ့ၢ်န့ၢ်သ့ၣ်တဖၣ်သုဆဲးကျိးတၢ်အိၣ်ဖှိၣ်သရၣ်မ့ၢ် ဆဲးကျိးယၤသ့နီၤ အဝဲသုမ့ၢ်အဲၣ်ဒိးမၤစၢၤမ့ၢ်နီၤ ဘၣ်ဆၢဃီၤတိၢ်ဒ်လဲၣ်မး ယကတဲပၠးသုမ့ၢ်နီၤ ယကနဲၣ်န့ၢ်သုကျဲသ့လီၤ ယမၤစၢၤသုသ့မ့ၢ်နီၤ အဃိန့ၣ်ဒီး မ့တမ့ၢ်တၢ်အိၣ်ဖှိၣ်ဖိလၢ ဃ့တမိၢ်သနာ်က့နီၤ လၢဒီပုၢ်ဒီဝဲၢ်လၢသုဟဲဒိကနၣ်တၢ်သ့ၣ်တဖၣ်လၢသုမ့ၢ်သူၣ်အိၣ်သးအိၣ်မၤစၢၤ သုအဲၣ်ဒိးပာ်ပနီၣ်သုတၢ်ပာ်ပနီၣ်ခံဆ့ၣ်နီၤတဖျၢၣ်စ့ၢ်ကီးလၢသရိာ်ပူၤနီၤ အဝဲ ခီပညီန့ၣ် သုမၤဘူၣ်မၤဘါတၢ်တခါအံၤလီၤနီၤ ဒ်သိးလၢ တနွံဘၣ်တနွံ ပှၤလဲၤဘူၣ်ထီၣ်ဘါယွၤသ့ၣ်တဖၣ်အဂီၢ် ကလဲၤဆ့ၣ်နီၤဘၣ်လၢသုခံဆ့ၣ်နီၤခိၣ်နီၤ အဝဲန့ၣ်ဒ်န့ၣ် ကကဲတၢ်ဆိၣ်ဂ့ၤဆိၣ်ဝါလၢသုဂီၢ်တခါအံၤထံၣ်မ့ၢ်နီၤ အဃိန့ၣ် သုမၤစၢၤသ့စ့ၢ်ကီးလီၤနီၤ အဝဲန့ၣ် ဃ့တမိၢ်တၢ်အိၣ်ဖှိၣ်ဖိမ့ၢ်ဂ့ၤ တမ့ၢ်ဃ့တမိၢ်တၢ်အိၣ်ဖှိၣ်ဖိ ဘၣ်ဆၣ်သနာ်က့ ပတူၢ်လိာ်သုတၢ်ဆီၣ်ထွဲမၤစၢၤခဲလၢာ်လီၤနီၤ အဝဲန့ၣ်မ့ၢ်ဒၣ် ယတၢ်ဘိးဘၣ်သ့ၣ်ညါလၢနီၢ်သးတကပၤလၢ အဝဲဃ့တမိၢ်သရိာ်နီၤ တၢ်လိၣ်ဖီခိၣ်လီၤနီၤ တၢ်ဘျုးလီၤ မ်ယွၤဆိၣ်ဂ့ၤသုနီၤ တၢ်လၢတဲဒီးမ့ၢ်လီၤတိၢ်လီၤကး အဝဲအကမူၤကမၣ်မ့ၢ်ဒီးဝံသးစူၤမ့ၢ်နီၤ Happy Christmas ခဲလၢာ်နီၤ bye bye. ဖိလံၤလၢကီၢ်ပူၤကီၢ်ချၢ ထံဆၢကီၢ်ဆၢ ထံဂုၤကီၢ်ဂၤကိးဂၤဒဲး, မ်ခရံာ်အိၣ်ဖျဲၣ်ဒီးနံၣ်ထီၣ်သီခဲစိာ်န့ၣ်လၢတၢ်သူၣ်ခုသးခု တၢ်သူၣ်ဖှံသးညီလၢလၢပှဲၤပှဲၤတက့ၢ်. ကဲဒုးနဲၣ်က့ၤသုလၢဃ့တမိၢ်တၢ်ဘါယွၤသရိာ်ပူၤ, ပလိၣ်ဘၣ်ဒ့လီၢ်ဆ့ၣ်နီၤအသီသ့ၣ်တဖၣ် ကသူၣ်အိၣ်သးအိၣ်ပှၤလၢတဂၤ တဂၤခံဂၤတဖျၢၣ်မ့ၢ်ဂ့ၤနီၤ, ခဲအံၤတပှဲၤဒံးဘၣ်, ပလိၣ်ဘၣ်ဒံးသုတၢ်မၤစၢၤ, ခဲအံၤပန့ၢ်ဝဲဒၣ်တဝၢ်လံနီၤ, အဃိန့ၣ်ဆၢဂ့ၤဆၢဝါသုဒီးစံးဘျုးသုကိးဂၤဒဲးလၢသုတၢ်အဲၣ်တၢ်သးအိၣ် သုတၢ်ယူးယီၣ်သကိးကျိၣ်စ့ တၢ်မၤဘူၣ်မၤတီၢ်သ့ၣ်တဖၣ်နီၤ, ပသးခုစံးဘျုးဘၣ်က့ၤသုလီၤ. မ်ကစၢ်ယွၤဆိၣ်ဂ့ၤသု ဒီးကကွၢ်က့ၤသု, ဒီးကဒုးလၢထီၣ်ပှဲၤထီၣ်က့ၤသုတၢ်တိာ်တၢ်မုၢ်လၢ် လၢပကထံၣ်လိာ်ဘၣ်က့ၤပသး အသီကဒီးတဘျီန့ၣ် မ့ၢ်တၢ်ဆၢဂ့ၤဆၢဝါန့ၣ်လီၤ. ခဲအံၤဒုးနဲၣ်က့ၤသုလၢခး လၢပပာ်လီၤအီၤသ့ၣ်တဖၣ်လၢသရိာ်ပူၤနီၤ, အဝဲအံၤမ့ၢ်ဝဲဒၣ် ကဲတမိၣ် သီယၤသရိာ်ခး လၢပသုဟ့ၣ်မၤတၢ်မၤဘူၣ်ဒီးပပှ့ၤအီၤနီၤ, တဖျၢၣ်န့ၣ် 1500 ဘးနီၤ, ယတဒိၣ်ဘၣ်, တဖျၢၣ် 1500, အဃိဒီးလၢအံၤမ့ၢ်ဂ့ၤနီၤ, ဒီးလၢအံၤစ့ၢ်ကီးအိၣ်, လၢတၢ်ဟီၣ်ခိၣ်စ့ၢ်ကီးအိၣ်တဖျၢၣ်ခံဖျၢၣ်နီၤ, အဝဲန့ၣ်မ့ၢ်ဒၣ်ဃဲတမိၣ်တၢ်ဒုးသ့ၣ်ညါက့ၤသု, အထဲဘၣ်ဃးလိာ်သးဒီးခးသ့ၣ်တဖၣ်န့ၣ်လီၤ. မ့ၢ်အလီၢ်လံၤတဒူၣ်အီၤဒ်န့ၣ် ကဲဝဲဒၣ် မ့ၢ်ဝဲဒၣ် ပသရိာ် ပသးပှၢ်လၢလဲၤအိၣ်လၢကီၢ်ချၢမ့ၢ်ဂ့ၤ, က့ၤအိၣ်ဘှံးလၢကစၢ်ယွၤဂီၤထံးမ့ၢ်ဂ့ၤ, တၢ်တိာ်ပာ်မၤပာ်ဝဲသ့ၣ်တဖၣ်လီၤ. အဃိဒီးနပထံၣ်ဘၣ်လၢ တၢ်လိၣ်သ့ၣ်တဖၣ်နီၤ အိၣ်ဒံးဝဲအါမး, အဃိဒီးဒ်ပတၢ်တိာ်တၢ်မုၢ်လၢ်အသိးန့ၣ် ပကမၤလၢပှဲၤက့ၤနီၤ, တခါ အဝဲအံၤပသရိာ်အပူၤလီၤ, န့ၣ်သ့လီၤ. တနံၤညါအံၤ တမှံၤလၢကီၢ်အီစထြ့လယါခဲက့ၤအအိၣ်တကိးပှၤနီၤ, ထံၣ်ဘၣ်လၢတၢ်တိာ်တၢ်မုၢ်လၢ်ခဲလၢာ်န့ၣ် သုမၤန့ၢ်ပှၤလၢလၢပှဲၤပှဲၤအဃိဒီး ပစံးဘျုးဘၣ်က့ၤသုကိးဂၤဒဲးလီၤနီၤ. တၢ်ဘျုး.